Hello, hello. Okay. ဖုကစၢၢ်ဟဲကဒါကဒီးလံနီၤ ဖိသ့ၣ်လံၤသ့ၣ်, အဝဲကတဲဒုးနၢ်ဟူသု တၢ်ကစီၣ်လၢအမုာ်တခါနီၤ, မုာ်မး တၢ်ကစီၣ်တခါအံၤ, မုာ်အီၤဒီးမုာ်မး လီၤစံၣ်ဝံၤစါဒီးဒိၣ်မး, အဃိန့ၣ် ပှၤကိးဂၤဒဲးန့ၣ် လိၣ်ဘၣ်ဝဲဒၣ်လၢ တၢ်ပာ်ဖှိၣ်မၤသကိးတၢ်ဒီးတၢ်ဃူတၢ်ဖိး, အဃိန့ၣ် အခဲအံၤယကဒုးနၢ်ဟူသု တၢ်ကစီၣ်တခါအံၤ ခဲအံၤလီၤနီၤ, ကဲထီၣ်သးခဲအံၤဒီး တုၤဖှိၣ်ထီၣ်တလၢာ်နီတစိၤဒံးဘၣ်. ဝံၤဒီးယကပျးန့ၢ်သုလၢ video file တစဲးတစဲး ဒီးယကဒုးကနၣ်သုလၢ ပသုးခိၣ်ကျၢၢ် သုးခိၣ်နဒါ အတၢ်စံးတၢ်ကတိၤတစဲးန့ၣ်မ့ၢ်နီၤ. အဃိန့ၣ် တချုးပလဲၤဆူ တၢ်ဒုးသ့ၣ်ညါလိာ်သးဒံးအဆၢကတီၢ်ဒီး ယသးအိၣ်ဆၢဂ့ၤဆၢဝါယပှၤကလုာ်, မ်တၢ်ထံတၢ်တီ ကစၢ်ယွၤကအိၣ်ဒီးယပှၤကလုာ် လၢအအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဒံနီၢ်ဂၤဒဲး, ပူၤဖျဲးဒီးတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီ ကျိချံပှၤသၣ် တၢ်စုတၢ်ပျၢ် တၢ်ကူၣ်အၢကူၣ်သီသ့ၣ်တဖၣ်ခဲလၢာ်တက့ၢ်န့ၣ် မ့ၢ်တၢ်ဆၢဂ့ၤဘၣ်သုလီၤ. အဝဲ မ့ၢ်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  okay, bye bye. ခဲအံၤန့ၣ် ယကဒုးသ့ၣ်ညါသုတနံၤညါအံၤန့ၣ် လၢ ကီၢ်ပယီၤယိၤကီၢ်န့ၣ် မ့ၢ်ဝဲဒၣ် 26 သီနီၤ, 26 သီ တၢ်အိၣ်သး, 26 သီတၢ်အိၣ်သး, လါအ့ဖြ့ၣ် 26 သီတၢ်အိၣ်သးနီၤ. အခဲအံၤလၢပအိၣ်အီၤဒုး 25 သီဟါလီၤနီၤ. အဃိန့ၣ်တတုၤလၢ 26 သီတဝၢ်ဒံးဘၣ်. ခဲအံၤ ခိၣ်တီယတကွဲးလီၤဘၣ်, ယကတဲန့ၢ်သုလၢမုၢ်နံၤမုၢ်သီလၢ 26 သီ 2022, အဝဲကဒုန့ၣ် လၢ ပသုးခိၣ်ကျၢၢ် ပဖုနဒါအိၣ်နီၤ, အဝဲန့ၣ် တၢ်ပာ်ဖှိၣ်မၤသကိးတၢ် အဝဲဒၣ်သုးခိၣ်စၢ်လိ ဒီး သုးခိၣ်ဖုချၢၣ် အဝဲသ့ၣ်ဟဲက့ၤပာ်ဖှိၣ်ထီၣ်သးဒီး ပ KNDO ဂၢၤသးမ့ၢ်နီၤ, ကီၢ်သူလ့ၤဂၢၤသး, ဟဲက့ၤကဲထီၣ်ကီၢ်သူလ့ၤဂၢၤသးသုးမုၢ်ဒိၣ်လၢာ်လံ. အဃိန့ၣ် အဝဲသ့ၣ်န့ၣ် ကဆီတလဲဝဲဘဲးတစံးဆူ ဂၢၤသးသုးမုၢ်ဒိၣ်ဘဲးတစံးခဲလၢာ်လီၤ. ဒ်န့ၣ်နီၤ, အဃိန့ၣ် သးအိၣ်တဲဒုးသ့ၣ်ညါသုဒ်န့ၣ်လီၤ. ဟဲက့ၤထီၣ်ဝဲပှၤကညီ 200 ဘျဲၣ် ဘူးထီၣ်လၢ 300 နီၤ. ခဲန့ၣ် ပလိၣ်ဝဲတၢ် အဝဲကၠီဒုတၢ်ဖိတၢ်လံၤ တၢ်ပီးတၢ်လီတစဲးတမှဲး ဘၣ်ဃးလၢ ခီၣ်ဖံး, ခီၣ်ဖံးဒီး အဝဲကၠီဒု uniform တကူတယၢခဲလၢာ်ဘၣ်. အဃိန့ၣ် တကူတယၢခဲလၢာ်ဘၣ်န့ၣ် လိၣ်အါထီၣ်က့ၤ uniform အစိၣ် 100 ဒီးခီၣ်ဖံးအစိၣ် အခိၣ် 100. အဃိန့ၣ် ပကသးအိၣ်ဆီၣ်ထွဲမၤစၢၤသကိး ပဖုနဒါနီၤ, သးအိၣ်တဲဟူဒုးသ့ၣ်ညါဘၣ်သုဒ်န့ၣ်လီၤ. အဃိန့ၣ် ကဖးတၢ် comment အိၣ်တဖျၢၣ်အံၤနၤ, အိၣ်တဖျၢၣ်ခံဖျၢၣ်ညါတၢ် comment အံၤ ဖုဖုဧၢ ပလိၣ်ဘၣ်နၤသပှၢ်တၢၢ်လၢနကက့ၤဆူ နကက့ၤ သူၣ်ထီၣ်က့ၤကီၢ်သူလ့ၤ မ့ၢ်ဒိးတဘၣ်ကိၢ်ဘၣ်ဖုဒဲးဖုက့ၤလီၤ. တဲသကိးလိာ်သးဒီးဖုနဒါဝံၤမုၢ်ကၢၤမုၢ်ကၢၤလီၤ. တဲမးမၤလီၤတၢ်တခါန့ၣ် အခဲအံၤဒုး အခဲအံၤန့ၣ် ယကဒုးနၢ်ဟူသုလၢ ပသုးခိၣ်ကျၢၢ် အတဲလီၤတၢ်တစဲးနီၤ, video file ဆှၢန့ၢ်ယၤ video file ခဲအံၤလီၤ. အခဲအံၤလီၤန့ၣ် အဃိန့ၣ် ပှၤသုးဖိဟဲက့ၤပာ်ဖှိၣ်ထီၣ်သးမၤ ဟဲက့ၤပာ်ဖှိၣ်ထီၣ်က့ၤသး ဒီးပသူၣ်ခုသးခု ယမ့မ့ၢ်ယၤဒုးယသးခုဒိၣ်မး. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. သးခုတပှၢ်, ဘၣ်မတၤလဲၣ် ပဆၢမုၢ်လၢ်လၢ DKBA လၢအလီၤဖးတရၢအံၤန့ၣ် ကဟဲက့ၤပာ်ဖှိၣ်ထီၣ်သးလၢထးလံ. အဃိန့ၣ် မ့မ့ၢ်ပကၢ်သိးပဖုကၠီၤသဲၣ်အီၤန့ၣ် ဟဲက့ၤပာ်ဖှိၣ်သးဒီးပှၤယ့ၢ်လံမ့ၢ်နီၤ. မ့ၢ်တဲလိၤလိၤန့ၣ် အဃိန့ၣ် လၢအိၣ်တီၢ်ဝဲကျိၣ်ထူဘီတဖှဲးန့ၣ် နခါဆူညါဒုးကလၢာ် ယသ့ၣ်ညါ အဃိန့ၣ် ပတမၢအီၤလီၢ်တအိၣ်ဘၣ်နီၤ. အဃိန့ၣ် ယကဒုးနၢ်ကနၣ် ယကဒုးထံၣ်သုလၢ video file တစဲးဖိနီၤ, ယကပျးသု အဃိန့ၣ် လၢတၢ်ကတိၤတအါတစှၤဘၣ်အပူၤန့ၣ် ပဆၢဂ့ၤဆၢဝါဘၣ်သု, ပဆၢလၢသုကအိၣ်ဒီးတၢ်မၤနၢၤ, ပဆၢလၢသုကအိၣ်ဒီး တၢ်လဲၤထီၣ်လဲၤထီ, ဒီးသုပှၤကလုာ် တန့ၢ်ဘၣ်တၢ်ဆိၣ်ဂ့ၤ, သုပှၤကလုာ် တန့ၢ်ဘၣ်က့ၤ ထံသဘျ့ကီၢ်သဘျ့လၢသုဃိန့ၣ် မ့ၢ်ဝဲဒၣ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါက့ၤသုကိးဂၤဒဲး လၢမုၢ်တဂီၤညါအံၤလီၤ. တၢ်ဘျုးလီၤ. အဝဲန့ၣ် video file တက့ၢ် ဖးထီညါနာ်က့ ယကဒုးနၢ်သုတကဲးတကဲးလီၤ. မုၢ်ကယဖးတၢ် comment ဝဲဒၣ်လၢသုးက့လွံၢ်န့ၣ် အဲၣ်ဒိးလၢဖုဖုကတဲအဂ့ၢ်တစဲးဖိက့ၤ ဖုတဲယကတဲလၢခံ နီၤ တၢ်ဆၢကတီၢ်အိၣ်ဒံးဒီဒူၣ်ဒံး တဘျီတခီၣ်န့ၣ် ဖုနာ်တချုးက့ၤဘၣ်အဃိန့ၣ် အိၣ်လီၤ. ကဒုးနဲၣ်သုတခါဒီး အဝဲအံၤ ပပှၤသုးဖိဟဲက့ၤတုၤခဲအံၤလီၤနီၤ. သုးခိၣ်စၢ်လိန့ၣ် ပနၢ်ဟူလၢခးပယီၤခးပယီၤနာ်က့ အဝဲကဟဲက့ၤပာ်ဖှိၣ်ထီၣ်သးတဲာ်တဲာ်ဖျုဖျုယါ ပထံၣ်နီတဘျီဒံးဘၣ်. အဃိန့ၣ် အခဲအံၤဒုး ဟဲက့ၤပှၤကညီတုၤတလၢာ်ဒံးဘၣ်. အိၣ်တီၢ်ဒံးအဝဲဒၣ် ဖုချၢၣ်တဒူၣ်ဒံး, ဟဲက့ၤတုၤဖုစၢ်လိတဒူၣ်ဒံးလီၤနီၤ. ဟဲက့ၤပှၤကညီခံကယၤဘျဲၣ် ဘူးထီၣ်လၢသၢကယၤမ့ၢ်နီၤ. မ့ၣ်အူဂၤကပြုၢ်နၤ တၢ်မုၢ်နၤခီနၤ ယအိၣ်မ့ၣ်အူကပြုၢ်ယဲ သုကွၢ်ပှၤသုးဖိ အမဲာ်ရၢဒုးတသ့ဘၣ်နီၤ. နာ်က့န့ၣ် ယပျးသုလီၤမး ခီဖျိလၢ အိၣ်ဒီးယတၢ်သူၣ်ပိၢ်သးဝးမးနီၤ. အိၣ်ဒီးယတၢ်သူၣ်ပိၢ်သးဝးလၢယကဘၣ်တဲသု ယကဘၣ်ဒုးနၢ်ဟူသု ယကဘၣ်ဒုးထံၣ်သုအဃိန့ၣ် အဃိန့ၣ် ယတပာ်က့ၤလၢခဲဂီၤကီးလၢၤဘၣ်. ခဲဂီၤန့ၣ် ပပိာ်မုၣ်စၢ်လိဃီန့ၣ် သုးရ့ၣ်ခိၣ်စၢ်လိန့ၣ် ဟဲက့ၤထီၣ် တုၤလၢပအိၣ်လီၤတံၢ်လီၤဆဲးလံနီၤ အဝဲကဲထီၣ်ဝဲဒၣ် ဂၢၤသး ကီၢ်သူလ့ၤဂၢၤသးသုးမုၢ်ဒိၣ်လံအဃိန့ၣ် အဝဲပၢ်လူၤဘီစိလီၤနီၤ. ကျွန်တော်တို့ ဗမာတွေ ကျွန်တော်တို့ ကရင်တွေ ပူးပေါင်းလက်တွဲကြနော်။ ညီညီညွတ်ညွတ် တညီတညွတ်တည်း လက်တွဲပြီးတော့ စစ် နအဖ စစ်ကောင်စီဟာ အပြုတ်တိုက်ရမယ်နော်။ ကော်သူလေးနယ်မြေ ကော်သူလေးနိုင်ငံ ကော်သူလေးတိုင်းပြည်ဖြစ်အောင်နော် ဒီမိုကရေစီ ပြည်ထောင်စုမြန်မာ ပြည်ထောင်စုနိုင်ငံဖြစ်အောင် ကျွန်တော်တို့ ကြိုးကြိုးစားစားပြီးတော့ လုပ်ရမယ်နော်။ ကပျးသုတခါဒီး အိၣ်သၢကွဲးညါ အဝဲဆှၢန့ၢ်ယၤ အဃိန့ၣ် ဟီၣ်ခိၣ်ဒီဘ့ၣ်န့ၣ်ထီဒါအီၤ, ဒီးပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ခီဖျိသးလၢတၢ်ခွဲးတၢ်ယာ်အိၣ်ဒံးအဃိန့ၣ် ပကဘၣ်ဂုာ်ကျဲးစၢးဂဲၤပျုၢ်ဂဲၤဆှးဒီး မၤန့ၢ်က့ၤပထံပကီၢ်ပတၢ်သဘျ့ဒီးသူၣ်ထီၣ်က့ၤကီၢ်သူလ့ၤလီၤ. ပကဘၣ်သူၣ်ထီၣ်ကီၢ်သူလ့ၤလီၤတံၢ်လီၤအဃိန့ၣ် သုးမုၢ်ဒိၣ်လီၤ ကီၢ်သူလ့ၤသုးဖိ ပထံပကီၢ်န့ၣ်မ့ၢ်ဝဲဒၣ်ကီၢ်သူလ့ၤလီၤ. ဒီးပဘၣ်မၤသကိးတၢ်စ့ၢ်ကီးဒီးကရၢလၢအမ့ၢ်ဝဲ PDF မ့ၢ်ဂ့ၤ democracy အဖွဲ့အစည်းသ့ၣ်တဖၣ်မ့ၢ်ဂ့ၤ ပာ်ဖှိၣ်လိာ်သးမၤသကိး အတူတူလက်တွဲပြီးတော့ တၢ်ဂၤအိၣ်ယၤလီၤ အလဲၤအိၣ်ယၤလီၤ အပျၢ်ရှင်းရမယ်လေ ကျွန်တော်တို့ ဝိုင်းပြီးတိုက်ရမယ် ဒီ စစ်ကောင်စီတွေက တၢ်ပာ်ဖှိၣ်လိာ်သး တၢ်ပာ်ကဲလိာ်သးတဂၤစုာ်စုာ်ကဒဲကဒဲ, ဒီးဆိကမိၣ်တၢ်လၢပထံပကီၢ်ဒီးပပှၤကလုာ်အဂီၢ်န့ၣ် ပှၤကညီထံကီၢ်န့ၣ် ပအိၣ်သပှၢ်ကတၢၢ်လီၤ. ပမ့ၢ်မၤတၢ်တဖိတလိၣ်တဒဲဒုန့ၣ် ပှၤကညီထံကီၢ်အိၣ်တသ့နီတဘျီဘၣ်. အဃိန့ၣ် လၢဂီၤနၣ်ရံၣ်မ့ၢ်န့ၣ် သးခုဒိၣ်မး လၢသုဟဲက့ၤပာ်ဖှိၣ်လိာ်သး ဃုာ်ဒီး democracy အဖွဲ့အစည်း PDF ပာ်ဖှိၣ်လိာ်သး မၤသကိး ပကဒုးလီၤပှၤစ့ၢ်ကီးထံ ဒီးပကသူၣ်ထီၣ်က့ၤပထံပကီၢ် ဒီးပယီၤဖိနာ်က့ဒီးလၢ အတၢ်ခွဲးတၢ်ယာ်တၢ်သဘျ့စ့ၢ်ကီးပအိၣ်ဂ့ၤ democracy အခွဲးအယာ် တဂၤဒီးတဂၤ ဘၣ်ပာ်အဲၣ်လိာ်သး ပာ်ကဲလိာ်သး ပာ်န့ၢ်လိာ်သး တဂၤလၢတနၢၣ် တဂၤလၢတနၢၣ် ပမ့ၢ်မၤထဲန့ၣ်မးဒီး အဝဲန့ၣ် တၢ်လၢပကဘၣ်မၤလီၤပှီၢ် စစ်ကောင်စီလၢပကဘၣ်မၤလီၤပှီၢ်န့ၣ် ပမၤလီၤပှီၢ်သ့ မၤလီၤပှီၢ်ညီလီၤ. ပသးပျံၤတၢ်အလီၢ်တအိၣ်လၢၤဘၣ်. တၢ်ဃူတၢ်ဖိးအိၣ်ဒီးပှၤလံ. တၢ်ပျံၤတၢ်လီၢ်တအိၣ်ဘၣ်. ပထံပကီၢ်န့ၣ် အိၣ်ဝဲဒၣ်လၢနၤယၤသ့ၣ်တဖၣ်ပစုပူၤလီၤ. ပထံပကီၢ်န့ၣ် ဒ်သိးပှၤလၢခံတစိၤ ပအိၣ်ဘၣ်မုာ်မုာ်ခုၣ်ခုၣ်, ပအိၣ်ဘၣ်ဘီၣ်ဘီၣ်ညီညီ, သုတဘၣ်တၢ်မၤသံလီၤတဂ့ၤ, မၤတရီတပါလၢၤတဂ့ၤ, ဆီၣ်တံၢ်မၤနၢၤတဂ့ၤန့ၣ်, သုဝဲသ့ၣ်တဖၣ်အံၤန့ၣ် သုကဘၣ်ဒုးတၢ်လီၤ. သုကဘၣ်ဒုးတၢ်လၢထံကီၢ်ဒီးပှၤကလုာ်အဂီၢ်လီၤ. တၢ်လၢတၢ်သဘျ့န့ၣ် ပကဘၣ်ဟ့ၣ်လီၤ, ပကဘၣ်လဲၤစ့ၢ်ကီးဒီး ပသွံၣ်ပထံ ပနီၢ်ခိက့ၢ်ဂီၤ ပကပၢၤကဝါ, ဒီးတုၤဒၣ်လဲာ်လၢပသးသမူစ့ၢ်ကီးဘၣ်ဟ့ၣ်လီၤလီၤ. ပှၤတဟ့ၣ် ပျးသုဝံၤလံနီၤ, ပျးသုဝံၤဘျီ ကတဲထွဲက့ၤလၢအဂ့ၢ်အကျိၤတကဲးတမှဲး, ဒီးကတဲထွဲက့ၤလၢအဂ့ၢ်အကျိၤတကဲးတမှဲးဘျီဒီး သုထံၣ်အကဘၣ်လီၤနီၤ. အဃိန့ၣ် ဖုအဲၣ်ဒိးတဲဒ်လီၤ. အဃိန့ၣ် ပလိၣ်ဘၣ်တၢ်ဃူတၢ်ဖိး တၢ်ပာ်ဖှိၣ်မၤသကိးတၢ်အံၤ ဒ်အံၤန့ၣ်ယံာ်လံ. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤန့ၣ် တအိးထီၣ်ကျဲအဃိ ပမၤတန့ၢ်ဘၣ်. အနီၢ်ကီၢ်ကၢ်သိးသုးခိၣ်စၢ်လိမတၤရၢအံၤ တမ့ၢ်ယတဲဆါသ့ၣ်ဝဲဘၣ်နီၤ. အဝဲသ့ၣ်န့ၣ် မ့ၢ်ပှၤမၤသကိးတၢ်ဒီးဒုၣ်ဒီးဒါလၢအပူၤကွံာ်, ခီဖျိလၢတူၢ်ဘၣ်ဝဲ နီၢ်ကီၢ်ကၢ် တၢ်ဟဲခးတ့ၢ်အီၤဒီးကဘီတၢၢ်ဒီးကဘီယူၤဒီး BGF ဒီးပယီၤတၢ်ဃိတ့ၢ်အီၤအဃိန့ၣ်, အဃိန့ၣ်သ့ၣ်ညါဝဲဒၣ်လၢ တၢ်မ့ၢ်တၢ်တီန့ၣ်အိၣ်ဖဲလဲၣ်န့ၣ် ထံၣ်က့ၤဝဲအဃိ ဟဲက့ၤမၤသကိးက့ၤတၢ်ဒီးပှၤ, ဒီးသးခုစံးဘျုးဘၣ်အီၤဒိၣ်မး, မ့ၢ်ဝဲ ခိၣ်နၢ်လၢ အိၣ်ဒီးအကံၢ်ကၠီလီၤတံၢ်လီၤဆဲးတဂၤ, အဃိန့ၣ် မ့ၢ်ခိၣ်နၢ်လၢလုၢ်ဒိၣ်ပှ့ၤဒိၣ် ပတဲသ့လီၤ. အဃိန့ၣ် တၢ်ဂ့ၢ်လၢအဂုၤအဂၤန့ၣ် ဘၣ်တဲလီၢ်တအိၣ်လၢၤဘၣ်. သနာ်က့ဘၣ်တဲလီၢ်တအိၣ်ဘၣ်နာ် ဘၣ်တဲ, ဘၣ်မနုၤလဲၣ်န့ၣ် ဟဲက့ၤသုးခိၣ်စၢ်လိ တဒူၣ်ဒ့လီၤနီၤ, ဒီးဖုချၢၣ် ဟဲက့ၤ သုးရ့ၣ်ခံဘ့ၣ်ဒ့လီၤ. အိၣ်ဒံးသုးရ့ၣ်တဘျုးဘ့ၣ်ဒံး, သုးရ့ၣ်တဘျုးဘ့ၣ်ဒံး, ကၢ်သိးဒီးသုးခိၣ်တၢ်ခုန့ၣ် အဝဲန့ၣ်ပှၤတသဝီဃီဒီးယၤလီၤ. အမါန့ၣ်ပှၤထံကသီ, အကစၢ်န့ၣ်ပှၤနိၣ်သးဆူၣ်လီၤ. သနာ်က့အဝဲတဟဲတဲတၢ်ဒီးယၤနီတံၢ်ဒံးဘၣ်. အဝဲကဲဝဲစတံအဖီလာ်တဂၤ လၢညါတဘျီခါဒီးမ့ၢ်စ့ၢ်ကီးယဖိယလံၤလီၤ. နာ်န့ၢ်အီၣ်ယၤအဲၣ်ယၤစ့ၢ်ကီးလီၤ. အဃိန့ၣ် ခဲအံၤန့ၣ် ယမုၢ်လၢ်လၢ ကနာ်န့ၢ်အီၣ်ယၤဒံး ကအဲၣ်ယၤဒံး, ဒီးခါက့ၤပာ်ဖှိၣ်မၤသကိးက့ၤတၢ်ဒီး ပဂၢၤသးသုးမုၢ်ဒိၣ်ကီၢ်သူလ့ၤနီၤ. ခဲအံၤပကသူၣ်ထီၣ်ကဒါက့ၤအသီတဘျီကဒီး ကီၢ်သူလ့ၤအသီတဘျီ လၢအမ့ၢ်ဂၢၤသးကီၢ်သူလ့ၤသုးမုၢ်ဒိၣ်န့ၣ် ခဲအံၤ ပကဘၣ်သူၣ်ထီၣ်ဆီလီၤက့ၤလီၤ. ဘၣ်မတၤလဲၣ်ခဲအံၤ တၢ်လီၤမုၢ်ပြံပြါခဲအံၤန့ၣ် အခဲအံၤ ပခိၣ်ပနၢ်, ပခိၣ်ပနၢ်တမ့ၢ်ဘၣ်, ပှၤလၢမၤအီၣ်ဆၢကိာ်ပူၤဒီးပယီၤ မီၢ်စိရိၤ, အာဏာရှင်, ပှၤလၢမၤအီၣ်ဆၢကိာ်ပူၤဒီး အာဏာရှင် တရၢ ပကွၢ်ဖျါရှဲရှဲလီၤတမ့ၢ်ဧါ. အလံာ်ဘိးဘၣ်ရၤလီၤဟးထီၣ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်, ပယီၤဟဲခးတံၢ်လီၤ နပှၤသဝီဖိလၢ ကဘီတၢၢ်ဒီးကဘီယူၤဒီး ဂျက်လေယာဉ် ဒီး ရဟတ်ယာဉ်မတၤ, စၢၤလီၤဘိတဖျၢၣ် ကဲထီၣ်ကမါတဖျၢၣ်နာ်က့, တထံၣ်လံာ်ဘိးဘၣ်ရၤလီၤနီတဘ့ၣ်ဘၣ်သုထံၣ်ဧါ. အဃိန့ၣ် ဖိသ့ၣ်လံၤသ့ၣ် ပဲာ်ထံနီၤဖး, ဆိကမိၣ်ထံ, ထီဘိန့ၣ်တဲလီၤ. အဃိန့ၣ် ပလီၢ်ခၢၣ်သးတအိၣ်လၢၤဘၣ်. ခီဖျိလၢပလီၢ်ခၢၣ်သးတအိၣ်ဘၣ်အဃိန့ၣ် ခဲအံၤန့ၣ် ပကဘၣ်သူၣ်ထီၣ်ဆီလီၤက့ၤပလီၢ်ခၢၣ်သး, ကီၢ်သူလ့ၤအလီၢ်ခၢၣ်သးနီၤ. နဖုကစၢၢ်မ့ၢ်တုၤလီၤဒုး ကီၢ်သူလ့ၤလီၢ်ခၢၣ်သးအိၣ်လီၤ. ခဲဒုး တၢ်တတုၤလီၤဒံးဒီး မ့ၢ် တၢ်တဲသကိး တဲသကိးကၠိယါဘျီတၢ် ပှၤမၤတၢ်တရၢနာ်က့မၤဝဲ တဝးခဲလၢာ်ယံၤဘၣ်. အဃိန့ၣ်မ့ၢ်ဝးခဲလၢာ်ဒုး တၢ်ဂ့ၢ်ကီတအိၣ်လၢၤက့ဘၣ်နီၤ. အဃိန့ၣ် ပဘၣ်မၤဂၤနၢၣ်ဂၤနၢၣ်ဒီး တဘၣ်နီတမံၤဘၣ်. အဲၣ်ဒိးတဲဒ်န့ၣ်လီၤ. အဃိန့ၣ် အဂုၤအဂၤယတဲဘၣ်. တနံၤညါအံၤ တၢ်ခွဲးတၢ်ယာ်လၢယဂီၢ်ဖးဂ့ၤတခါလၢ ယကဘၣ်ဒုးနဲၣ်သု အိၣ်ဒံး, ယတစံးဂၤဘၣ်ယဖိလၢတဖျၢၣ်ဘၣ် ယပျးသုတသ့ဘၣ်. ကျဲ freeway ကျဲ တိၤနီၣ်ဂံၢ်ခံ ကါလီၤတနံၤညါအံၤ ကတံၤပာ်နီၤ, ကါဖးဒိၣ်လဲလဲလီၤ. အဃိန့ၣ် ဖုကၠီၤသဲၣ်ဧၢ, ယပျၢ်လၢနလဲၤဝံၤ ကွၢ်အီၤလဲၤအံၤ, ကါဖးဒိၣ်တရၢန့ၣ် တမ့ၢ်ကမျၢၢ်ကါဘၣ်, တမ့ၢ်ကမျၢၢ်တၢ်ဖိတၢ်လံၤဘၣ်, စူၤခဲလၢာ်ဝံၤလီၤ. ကုၢ်ထီၣ်ကွံာ်ဒီး မ့ၣ်အူအကစၢ်န့ၣ် မူၤလီၤတပှီၤဝံၤကိးခဲလၢာ်န့ၣ်, ထဲန့ၣ်မး ပှၤကသ့ၣ်ညါပာ်ကဲဘၣ်, မ့တမ့ၢ်ဘၣ် ပှၤတသ့ၣ်ညါပာ်ကဲဘၣ်ဘၣ်. ဒုၣ်ဒါန့ၣ် တပာ်ကဲဘၣ်နီတဘျီဘၣ်. အခဲအံၤန့ၣ် ဒုၣ်ဒါန့ၣ် သိဆါအီၤ မောင်ချစ်သူ, မောင်ချစ်သူ သိဆါအီၤ Johnny, ရှဲရှဲဖိလီၤ, ယတဲသုန့ၣ် ကနၣ်မ့ၢ်ထံ မ့ၢ်အီၤလဲၤသိဆါအီၤဝဲဒီး မောင်ချစ်သူ, မောင်ချစ်သူ သိဆါအီၤက့ၤဝဲ Johnny, ဒီးကရၢမိၢ်ပှၢ် ပှၤလၢအန့ၢ် ငြိမ်းချမ်းရေး ဘွဲ့, ဘွဲ့ ဆုတံဆိပ် ဘွဲ့န့ၣ် မတဂၤလဲၣ်, သုသ့ၣ်ညါလီၤတမ့ၢ်ဧါ. ဖဲအတၢ်လီၤမဟါဂီၤ တၢ်လိၣ်တသီခါန့ၣ် ပှၤန့ၢ်ဝဲဝနၢ်ကၠီၤထံးဘွဲ့န့ၣ် မတဂၤလီၤ. ဖုကဒိတမ့ၢ်ဧါ. ဖုကဒိန့ၣ် ဘၣ်မနုၤလၢ ဘၣ်န့ၢ်ဝနၢ်ကၠီၤထံးဘွဲ့လဲၣ်. အဝဲန့ၣ်မ့ၢ်လၢပှၤအဲၣ်တၢ်မုာ်တၢ်ခုၣ် ငြိမ်းချမ်းရေး ပှၤတူၢ်ဃာ်ပှၤသး, ပှၤပိာ်ထွဲဒၣ်မ့ၢ်အီၤလဲၤခံဒီး မ့ၢ်အီၤလဲၤဟ့ၣ်လီၤ. အဃိန့ၣ် တဲညီသုရှဲရှဲ, မ့တမ့ၢ်ဘၣ် သုကနၣ်တသ့ဘၣ်. အဃိန့ၣ် တဲသုလၢသုကနၣ်သ့လီၤ. ဝနၢ်ကၠီၤထံးဘွဲ့န့ၣ် အဝဲ ဖုကဒိဒိးန့ၢ်ဝဲဒၣ်, ပှၤန့ၢ်ဝနၢ်ကၠီၤထံးဘွဲ့န့ၣ် အမံၤအိၣ်ခဲလၢာ်လီၤ. သီခါမီၢ်ငဲၤပၢ်, သုးမုၢ်ဟဲပၢ်, ပဒိၣ်အီၣ်ဆၣ်ပၢ်, ပှၤပၢ်တပူၤ, ပှၤလၢအမၤငြိမ်းချမ်းရေးဒီးပယီၤဒီးန့ၣ် သံနာ်က့န့ၣ် ဘၣ်တၢ်ဟ့ၣ်လၤဟ့ၣ်ကပီၤ အပတီၢ်တုၤလၢန့ၣ်, အဃိန့ၣ် ကၠီၤတီနံတဲဝဲဒၣ်လၢ အဝဲဒၣ် ပယီၤမီၢ်စိရိၤမၤတၢ်ခဲအံၤန့ၣ် မ့ၢ်မၤလီၤဖးတၢ်, တၢ်ပှၤတကဖုဃီတကရၢဃီလဲၣ်, လၢလံာ်ဟးထီၣ်တဘျီဃီနကွၢ်လီၤ. တမ့ၢ် Johnny တဂၤ တၢ်ရဲၣ်တၢ်ကျဲၤ ကဲဝဲကရၢမိၢ်ပှၢ်တၢ်ရဲၣ်တၢ်ကျဲၤဒီးတကရၢညါဒီး သုဒွးဘၣ်ဒီးနီၤ ဝံၤခဲဒီး တနီၤန့ၢ်ဘၣ်က့ၤလၢခံန့ၣ်ဒီး ပှၤတဲယၤလၢ မီၤဆ့ၣ်သူးန့ၣ် ကဟဲထီၣ်လၢဘိးလၣ်မ့တၢ်လီၢ်, မီၤဆ့ၣ်သူးန့ၣ် ကဟဲထီၣ်လၢဘိးလၣ်မ့တၢ်လီၢ်န့ၣ် ပှၤခိးတံၢ်လီၤဂာ်ဃ့ဃ့, တဲဝဲရှဲရှဲလီၤ, ယကတဲသု, တဲဝဲရှဲရှဲဒ်လဲၣ်န့ၣ် ပကလဲၤထီၣ်ထံမူထၣ်နိၣ်ဖိ, ပှၤမ့ၢ်ခးပှၤ ပကဒွဲၣ်ခဲလၢာ်လီၤ. ဟဲထီၣ်လၢကျဲန့ၣ် ဘိကလၢာ်ထီၣ်တဖျၢၣ်ဒီးခံဖျၢၣ်န့ၣ် က့ၤကဒါလီၢ်ခံ, က့ၤဖံးကဒါက့ၤလၢ Johnny အီၤသုထံၣ်ဧါ. Johnny ထုးထီၣ်ကဒါက့ၤလၢလံာ်ဝဲကၠီဒုအီၤ. အဃိန့ၣ် မီၤဆ့ၣ်သူးန့ၣ် ယတီဟဲလီၤမ့ၢ်သးလၢ freeway ကျဲမုၢ်ခိၣ်တဝီဒီး ဒ်သိးလၢအပူၤကွံာ် အလီၤန့ၢ်သုးခိၣ်ကၠီၤသဲၣ်, အတဲသုးခိၣ်ကၠီၤသဲၣ်လၢ နမ့ၢ်အဲၣ်ဒိးမၤတၢ်လၢနပှၤကလုာ်အဂီၢ်န့ၣ် ဃ့ၢ်ပူၤဖျဲးနသးသမူန့ၣ် မတဂၤမးတဃ့ၢ်ဘၣ်. သုးခိၣ်ကၠီၤသဲၣ်အံၤ တမ့ၢ်ဃ့ၢ်ဃာ်တၢ်နီတမံၤဘၣ်, တမ့ၢ်ခိးလီၤနခိၣ်အီၤခဲအံၤ, နဟဲလီၤဝဲ, sniper မ့ၢ်တအီၣ်ပြါနခိၣ်နူာ်ဘၣ် ကိးယၤလၢထွံၣ်ဝံၤလီၤ. ယဲယတဲကန့ၣ် ယမၤကန့ၣ်လီၤ. ယဖိယလံၤအိၣ် အဃိန့ၣ် နတဲလီၤသးလၢ နမ့ၢ်နမၤတၢ်လၢနပှၤကလုာ်ဘၣ် ကိးနၤလၢထွံၣ်ကိး, မီၤဆ့ၣ်သူၤကျီၢ်မီၤဆ့ၣ်သူၤ, တကိးနၤဘၣ်ယဲ, နဟဲလီၤဘၣ်စးလဲးဘျီဒီး ပှၤမ့ၢ်တဘၣ်က့ၤလီၤကၠီၤနၤ လၢနကၠိၣ်ဘၣ်န့ၣ် ကိးဖုကစၢၢ်လၢထွံၣ်ဝံၤလီၤ. ဟဲထီၣ်ဂီၤ, ဟဲလီၤစးလဲးကၢ်သိးလၢညါန့ၣ် ဟးပိာ်ကျဲမုၢ်ကိးကိးကိးယဲန့ၣ် နမ့ၢ်တပဲလီၤနသး, နမ့ၢ်တပဲလီၤနသးဘၣ် ကိးဖုကစၢၢ်လၢထွံၣ်ဝံၤလီၤ. အဃိန့ၣ် နကဟဲလၢမုၢ်နၤ နကဟဲလၢမုၢ်ဆါ နတဲကွၢ်. အဃိန့ၣ် အခဲအံၤန့ၣ် ပသ့ၣ်ညါလံတကံလီၤ. သုးက့နွံန့ၣ် နပှ့ၤကွံာ်လၢာ်လံန့ၣ် ပသ့ၣ်ညါ သုးက့နွံအခိၣ်နၢ်ရၢန့ၣ် နပှ့ၤကွံာ်လၢာ်လံန့ၣ် ပသ့ၣ်ညါလီၤ. ပှၤဝဲဒုးပှၤတသ့ၣ်ညါဘၣ်ဘၣ်တဘၣ် မ့မ့ၢ်ယၤဒုး ယကွၢ်နၤဖျါရှဲရှဲလၢနပှ့ၤန့ၢ်ကွံာ် ပှၤသ့ၣ်တဖၣ်န့ၣ်လၢာ်လံ. အဃိန့ၣ် နသိဆါအီၤ, နမၢအီၤဒ်ကုၢ်သိး ပှၤကညီလၢ သ့ၣ်စးဖီၣ်ဒီးပှၤကလုာ်န့ၣ် အဝဲသးသမူတထီဘၣ်ဒံး ပိာ်မီၢ်ခွါနီၤ, နမ့ၢ်တသ့ၣ်ညါလိာ်သးဘၣ်ဒုးဒီးဝံၤလီၤ. အဲၣ်ဒိးတဲနၤကန့ၣ်လီၤ. အဝဲန့ၣ် ခဲအံၤ ပဝဲဒုး ပသုးမုၢ်ဒိၣ်ဒုးပာ်ဖှိၣ်သးဒ်အံၤဒ်အါထီၣ်ရူၤရူၤလီၤ. အဃိန့ၣ် ယတီၣ်ထီၣ်ဃာ် ယရှဲဃာ် အိၣ်တခါနီၢ်ဆိဒံး နသုပျၢ်လီၤ BGF ဟဲထီၣ်ထီလါဝဲဒၣ် KNDO, KNDO သုးရ့ၣ်သုးထံး သုတလိၣ်ဟဲဘၣ်. အဃိန့ၣ် ယအဲၣ်ဒိးတဲဒံးလီၤ ဖိသ့ၣ်လံၤသ့ၣ်, ပှၤတဂၤန့ၣ်ဒီး မ့ၢ်တဲတကိးက့ၤတၢ်ဒီးအမါန့ၣ်, မ့ၢ်တဲတကိးက့ၤတၢ်ဒီးအမါန့ၣ်ဒီး မ့ၢ်အဝဲန့ၣ် အတၢ်ပာ်သးကအိၣ်ဒ်လဲၣ်. တၢ်ပာ်သးမ့ၢ်တလီၤဆီဘၣ်န့ၣ် တလိၣ်ဒိဖျါတၢ်ဂီၤဘၣ်. အပူၤဒီးကစၢ်မၢခူၣ်လီၤဝံၤလီၤ တလိၣ်ဒုးလၢာ်ကျိချံနီတဖျၢၣ်ဘၣ်, ဘၣ်ဘၢတမူဒံးလီၤယါန့ၣ်ဝံၤလီၤ. ဒ်ပူၤ အဃိန့ၣ် ပှၤကညီဖိတသ့ၣ်ညါသး ပှၤကညီဖိ ပှၤကညီဖိမၤဒုၣ်ဒါတၢ်မၤပယီၤန့ၣ် ဖီၣ်ထီၣ်ကျိဒုးပှၤန့ၣ် ပကတဲလဲၣ်ဒီး တမ့ၢ်တကလုာ်ဃီတပှၤဘၣ်. အဝဲန့ၣ်ကဲထီၣ်တၢ်ထီဒုၣ်ထီၣ်ဒါ ဒုးလိာ်သးတပှၤ တၢ်ဂ့ၢ်ကီတအိၣ်ဘၣ်. အဝဲန့ၣ် ပပာ်ပနီၣ်ပဒုၣ်ပဒါရှဲရှဲလီၤ. အအံၤနပှၤကလုာ် နဘၣ်လဲၤပာ်ပနီၣ်က့ၤလၢနဒုၣ်ဒါတဘျီ အဃိန့ၣ် နကမၤဒ်လဲၣ်နၤ. အဃိန့ၣ် ဆိကမိၣ်ထံဆိကမိၣ်ဆးကွၢ်တၢ်ယဲၢ် သုကဲထီၣ်ပှၤကညီ မ့ၢ်ဧါ ဖျိးမုၢ်ဆှီမုၢ်သ့ၣ် အီက့ၤကၢၢ်အီၤလိာ်သးဒီး မၤတုၤကျဲအီၤ လပၢၤဃီၣ်နီၤဂီၤလီၤက အယိာ်လၢမွဲဒီး ဘၣ်သးမၤမူမၤဆဲး ပယီၤ ပယီၤမၤသ့ၣ်နဆူနဆါ အန့ၣ် 75 န့ၣ်ထီဘိယိာ် သ့ၣ်မွဲစှၤလၢၤဘၣ် လၢအသ့အသီဝဲ နသုလၢဆူၣ်မူ နသုလၢဃဲၤအီၣ်ဆံဖၢၣ်ဧါ ကၠီအိၣ်ဖျိးလၢဂဲၤထဲမၤဆူၣ် မၤဆူၣ်ဒီးကလိၣ်ဒီးပၢၢ်သဲးလၢကၠိနီၢ်နီၢ် ဖၠးနီၢ်မး ဂမနံၤအဲၣ်ဆူၣ်အဲၣ်ဆါ အခါယပၢ်ဒီးပယီၤသဲး လီၤဆံးလီၤ PDF သဲးလၢကၠိနီၢ်ဂဲၤထဲအီကံၢ်ကၢၢ်သးဒီး ပ KNDO ကၠီဘိ နသုဘၣ်ဆူၣ်မူယံၤဂ့ၤ နသုလၢဆူၣ်မူ နသုအီၣ်မံၤ နသုလၢဆူၣ်မူစ့ၢ်ဝဲနီၢ်သူ ဃဲၤထီၣ်ဖၢၣ်ဘၣ် ကၠီဘိ ယမ့ၢ်လိၣ်ဘၣ်သးဃဲၤနီၤလီၤ. အဃိန့ၣ် ယအဲၣ်ဒိးတဲပှဲၤအံၤလီၤမ့ၢ်နီၤ. အဃိန့ၣ် ခါဆူညါန့ၣ်ဒီး ပကမၤဂ့ၤထီၣ် ပတၢ်ရဲၣ်တၢ်ကျဲၤကွ့ၢ်ကွ့ၢ်လီၤ. ကီၢ်သူလ့ၤဒုး ပကသူၣ်ထီၣ်ဆီလီၤ 2023, 24, 25 ဒုး ကဆီလီၤကီၢ်သူလ့ၤလၢအန့ၣ်လီၤ. ကဆီလီၤလၢအန့ၣ်ပျဲးပျဲးလီၤ. တလိၣ်လၢအမဲရကၤလဲၤပာ်ပနီၣ်န့ၢ်ပှၤ, တလိၣ်လၢထံဂုၤကီၢ်ဂၤလဲၤပာ်ပနီၣ်, ပကီၢ်ဒီးပကစၢ်ပကစၢ်ပာ်ပနီၣ်လီၤ. ပှၤလၢကပာ်ပနီၣ်န့ၢ်ပကီၢ်သူလ့ၤဆိကတၢၢ်န့ၣ် အိၣ်ဒၣ်ယိၤလီၤ, ပသ့ၣ်ညါတၢ်ဃီ. အဝဲန့ၣ်ထံတဲာ်တဝးဒီး မ့ၢ်တပာ်ပနီၣ်ဘၣ် အကီၢ်ကဲပကီၢ်ယ့ၣ်လဲၣ်, ဃးဃ့ဧါ. ပှၤတကျါမၤနၢၤဧါ ပမိၢ်ပၢ်ဖံဖုလူၢ် အနံၣ်ပူၤဝံၤ 100, 200 တၢ်ဝဲန့ၣ် နာ်က့ၤသမၢလီၤမၢ်တန့ၢ်ဒီး လၢမုၢ်ယဲၢ်ဖဲကၠိၤန့ၣ် တုၤလၢခဲကနံၣ်န့ၣ် သမၢတရၢလီၤမၢ်တန့ၢ်, လၢပှၤကညီစီၤပၤကၠိၤန့ၣ် ပှၤကညီစီၤပၤန့ၣ် လၢဒဝဲၢ်န့ၣ် အဆွေမျိုး တသ့ၣ်ညါက့ၤအထူးထံးလၢၤဘၣ်ဃီ, စီၤပၤအစၢၤသွဲၣ်တအိၣ်ဒံး လၢဘျံးဒဝဲၢ်ကီၢ်ရ့ၣ်တကပၤန့ၣ်, အဃိန့ၣ် ယအဲၣ်ဒိးတဲနၢ်ဟူသုဒ်န့ၣ်လီၤ. တၢ်အံၤပှဲၤလီၤနီၤ, တၢ်ဘျုးဒိၣ်မး, လၢတဲသကိးဘၣ်တၢ်ဒီးသုန့ၣ်, ယွၤတၢ်ထံၣ်တၢ်တီကစၢ်ယွၤကဆိၣ်ဂ့ၤဘၣ်ယပှၤကလုာ်ကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ.